ဂီၤနံၤဟါနၤလၢပှၤဖိခဲလၢာ် ဒုးသ့ၣ်ညါသုတၢ်ကစီၣ်တနီၤန့ၣ်လီၤ. အဆိကတၢၢ် ဆၢဂ့ၤဆၢဝါဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်ခဲဆ့လၢ ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါန့ၣ်လီၤ. ဒီးတၢ်ကစီၣ်လၢတနံၤအံၤယကပာ်ဖျါန့ၣ်မ့ၢ်ဝဲဒၣ် တၢ်ကစီၣ်ဖဲအပူၤကွံာ် လၢသုးက့သၢတကပၤန့ၣ်လီၤ. အဝဲကီၢ်သူလ့ၤသုးမုၢ်ဒိၣ်လဲၤထီၣ် ဒီးမၤန့ၢ်ဝဲဒၣ် ကီၢ်သူလ့ၤသုးမီၤစိရိၤအတၢ်လီၢ်သၢတီၤ လၢအမ့ၢ်ဘီကထါ, တိတဒါ ဒီး ကသးဆ့န့ၣ်လီၤ. ဒီးတၢ်လီၢ်သၢတီၤအံၤန့ၣ် အဝဲသုးမီၤစိရိၤသ့ၣ်တဖၣ် ကဲတၢ်လီၤမၢ်ဖးဒိၣ်တခါအဃိသတးဒီး အဝဲခဲအံၤန့ၣ် အဝဲ ဟ့ၣ်လီၤတၢ်ကလုၢ်လၢ သုးသ့ၣ်တဖၣ်န့ၣ် သုးမီၤစိရိၤသုးန့ၣ် ကတဲာ်ကတီၤထီၣ်အသးဒီးကဒုးဖျိးကွံာ်ဝဲဒၣ် အဝဲကီၢ်သူလ့ၤသုးမုၢ်လၢအိၣ်ဝဲဒၣ်ဖဲရွှ့ၣ်က့ၤသ့ၣ် လၢၢ်ဒိၣ်သ့ၣ် တိတဒါ ဖဲတၢ်လီၢ်ကပိာ်ပၤဟဲန့ၣ်မ့ၢ်နီၤ. ဒီးသုးမီၤစိရိၤန့ၣ် ကတီၤထီၣ်ဝဲဒၣ်အသုးမုၢ်သ့ၣ်တဖၣ် အါအါဂီၢ်ဂီၢ် ဒီးဟဲဆှၢဃုာ်စ့ၢ်ကီးဝဲဒၣ်ဒီး အဝဲ ကါထးသ့ၣ်တဖၣ်မ့ၢ် ကါထးသ့ၣ်တဖၣ်ဒီးကျိဖးဒိၣ်သ့ၣ်တဖၣ် ခီပညီအမ့ၢ်တၢ် အမ့ၢ်ကျိဖးဒိၣ်ခးတၢ်ယံၤသ့ၣ်တဖၣ်န့ၣ် ဟဲဆှၢထီၣ်ဝဲဒၣ် ဟဲဆှၢဒီး ဟဲဆူရွှ့ၣ်က့ၤတကပၤန့ၣ်မ့ၢ်နီၤ. အဃိဒ်သိးဒီး ကဟဲခးမၤဒၢးဝဲဒၣ် ကခးလီၤပှီၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်ဖဲသုးက့သၢတကပၤန့ၣ်လီၤ. ဒီး KNU တကပၤဟီဒ်လၢ အဝဲဟ့ၣ်ပလီၢ်စ့ၢ်ကီးဝဲဒၣ် ဒူဖိသဝီဖိဖဲ ရွှ့ၣ်တီၤယၤမ့ၢ်ဂ့ၤနီၤ လၢၢ်ဒိၣ်မ့ၢ်ဂ့ၤ ရွှ့ၣ်က့ၤဖဲလၢတကွ့ၢ်တကွီၢ်န့ၣ် ဒူဖိသဝီဖိသ့ၣ်တဖၣ် ကဘၣ်သုးကစီၤကွံာ်အသး ဒီးကဘၣ်ခူၣ်စ့ၢ်ကီးတၢ်ပူၤ ဘၣ်မနုၤအသုးမီၤစိရိၤကဟဲ လၢသုးကျိၤဖးဒိၣ်ဒီးကဟဲဃုာ်ဒီးကါအဃိ တၢ်ဘၣ်တူၢ်ဘၣ်ထံး တၢ်ဘၣ်ယိၣ်အဃိသတးဒီး အဝဲကညီသုးမုၢ်ဒိၣ်သ့ၣ်တဖၣ်န့ၣ် မၢဝဲဒၣ်သုးက့ဝီဖိသ့ၣ်တဖၣ်သုးကစီၤအသးန့ၣ်လီၤ. ဒီးတဂၤဂၤ ဖဲလၢမ့ၢ်ကလၤဒိၣ်တကပၤန့ၣ်နီၤ အဝဲသုးမီၤစိရိၤမၤလီၤပှီၢ်ကွံာ်ဝဲဒၣ် အဝဲထံဖိကီၢ်ဖိအဟံၣ်ဃီသ့ၣ်တဖၣ် ခီဖျိလၢတဲဝဲဒၣ်လၢ ပာ်ကမၣ်ဒၣ်ထံဖိကီၢ်ဖိန့ၣ် ဟဲအိၣ်ဝဲဒၣ်လၢသုးအတၢ်ပၢအလီၢ်အဃိသတးဒီး အဝဲသ့ၣ်တဖၣ်န့ၣ် ကဘၣ်ဟးဂီၤဝဲန့ၣ်လီၤ. ဒီးဖဲရွှ့ၣ်က့ၤကပိာ်ပၤဖဲန့ၣ်စ့ၢ်ကီးန့ၣ် လီၤစဲၤခဲအံၤန့ၣ် အဝဲ သုးမီၤစိရိၤန့ၣ် ခးလီၤဝဲဒၣ်ကျိကိးမုၢ်နၤဒဲး ခးဝဲကျိဖးဒိၣ်သ့ၣ်တဖၣ်န့ၣ်မး ဆူသဝီပူၤသ့ၣ်တဖၣ် ခးကိးမုၢ်နၤဒဲးလီၤ. အဃိသတး ဒူဖိသဝီဖိပျံၤတၢ် ဖုးတၢ်အိၣ်လၢဒၢးလၢဟံၣ်ဃီတဘူၣ်ဘၣ်န့ၣ် ဒီးတၢ်လီၢ်ဖဲသုးက့သၢရွှ့ၣ်က့ၤ တၢ်လီၢ်မ့ၢ်ဂ့ၤနီၤ တၢ်လီၢ်လၢတၢ်ဒုးကဲထီၣ်မၤကနၣ်သးက့ၤန့ၣ် ဒူဖိသဝီဖိန့ၣ် အဝဲဟးဃ့ၢ်မှံဟးဖျိးလၢတၢ်လီၢ်ဂၤဒီဒီထဲလံနီၤ. ဒီးတၢ်ဂီၤဖဲလၢယပာ်လီၤခါမ့ၢ် ဖဲလၢပှၤလဲၤထီၣ်ဝဲဒၣ် တၢ်လီၢ်မၤဟါက ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ် လဲၤထီၣ်တၢ်လီၢ်ဆၢကတီၢ် တၢ်ဒိတၢ်ဂီၤဒီးတၢ်ပာ်လီၤဝဲန့ၣ်လီၤ. အဃိတနံၤညါတၢ်ကစီၣ်န့ၣ် မ့ၢ်ဝဲဒၣ်တၢ်ဟ့ၣ်ပလီၢ်တခါလၢသုးမီၤစိရိၤ ကဟဲမၤသဘှံးဝဲဒၣ်ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်အဃိသတးဒီး ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် ကတဲာ်ကတီၤသးပလီၢ်သးတက့ၢ် လၢသုးက့သၢတကပၤန့ၣ်နီၤ ပယီၤကဟဲ ဒုးအဝဲသ့ၣ်လၢအလိၤယ့အဃိသတး ကဘၣ်ကတဲာ်ကတီၤသးကနၤလီၤ. ဒီးလၢပဒူဖိသဝီဖိဃ့ၢ်ထီၣ်ဝဲအါမးလၢ ရွှ့ၣ်က့ၤတၢ်လီၢ် တၢ်ပၢကပိာ်ပၤဖဲန့ၣ်မး ဘၣ်မနုၤအဃိလဲၣ် အဝဲကီၢ်သူလ့ၤသုးမုၢ်ဒိၣ်မၢဝဲဒၣ်အဝဲသ့ၣ်တဖၣ်သုးကစီၤသးန့ၣ်လီၤ. တၢ်ဘူၣ်ထံးဘၣ်ဖိသၣ်သ့ၣ်တဖၣ်အိၣ်လၢတၢ်ပှၢ်ပူၤန့ၣ်လီၤ.